ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ ဂဲၤဆၢထၢၣ်ပှဲၤဒီးတၢ်သးခုအကစီၣ်လီၤ. ဒီးနီၢ်ကီၢ်တၢ်ကစီၣ်တခါန့ၣ်ဒုး ပနၢ်ဟူလၢဘၣ်တၢ် ဘၣ်ဂီၤဖိးဒွဲလၢမနၤလံ, ဘၣ်ဆၣ်နာ်က့ဒီး ခီဖျိလၢတၢ်လီၤတံၢ်လီၤဆဲးတအိၣ်ဒံးဘၣ် အဃိန့ၣ်ဒီး တဲဖျါထီၣ်တသ့တဝၢ်ဒံးဘၣ်. တဂီၤညါအံၤန့ၣ် ယိၤအတၢ်ကစီၣ်လၢဝ့ၢ်မဲဆီးဒုး ဖိးလီၤဝဲဒၣ်ကိးခါဒဲးဃၣ်ဃၣ်လီၤ. အဃိသတးဒီးန့ၣ်ဒီး လၢပှၤဖိးလီၤတၢ်အကျါန့ၣ် ယဟံးန့ၢ်ဝဲဒၣ်လၢပှၤလၢအဖိးလီၤတၢ်အဆိကတၢၢ်တဂၤ, အမံၤဝဲဒၣ်လၢ အ့က့တံစးမဲဆီး အဝဲမ့ၢ်ဝဲဒၣ် ပှၤတဂၤလၢ ပိာ်ထွဲတၢ်ဂ့ၢ်တခါအံၤစ့ၢ်ကီး ဒီးဖဲမဟါန့ၣ် အဝဲထံၣ်လိာ်သးဒီးယၤက့ၤ, ခီဖျိလၢတၢ်ပိၢ်သီၣ်ဘျီ နၤဒိဒိယၤဒိဒိဘျီဒီး ယဆိကမိၣ်သးယကလဲၤဟံးစုကွၢ်မဲာ်ကွၢ်က့ၤ ဘၣ်ဆၣ်နာ်က့ ခီဖျိလၢအဝဲတချုးဘၣ်န့ၣ်ဒီး ယတလဲၤမၤတံာ်တာ်အီၤဘၣ်. ဒီးဖဲမဟါန့ၣ်ဒီး ယထံၣ်လိာ်စ့ၢ်ကီးသးဒီး เฉพาะกิจราชมนู အသုးခိၣ်ဒိၣ်ကတၢၢ် พันเอกณัฐกร เรือนทิพย์ စ့ၢ်ကီး, ဒီးခီဖျိလၢဒ်သိးဒီးယတဲန့ၣ်လီၤ ခီဖျိလၢတၢ်ဘံဘူ လၢတၢ်ပိၢ်သီၣ်တၢ်ခးလိာ်သးသီၣ်အဃိသတးဒီးန့ၣ်ဒီး ယလဲၤမၤတံာ်တာ်အီၤတဘူၣ်က့ၤဘၣ်. ယဆိကမိၣ်သးလၢယကလဲၤစဝးဒံ ကလဲၤဟံးစုကွၢ်မဲာ်ကွၢ်တစဲးဖိ, ဘၣ်ဆၣ်နာ်က့ဒီးတဘၣ်တၢ်နီတမံၤဘၣ်. ယထံၣ်လိာ်သးဒီးသုဝဲခံဂၤလၢ တၢ်ကစီၣ်လၢတဂီၤညါအံၤန့ၣ် အ့က့တံစးမဲဆီးကွဲးလီၤဝဲဒၣ် ဆိကတၢၢ်လၢပှၤမဲာ်ညါ ဒီးအတၢ်ကစီၣ်တခါအံၤန့ၣ် လၢဝ့ၢ်မဲဆီး အတၢ်ကစီၣ်သန့ကိးခါဒဲးဟံးန့ၢ်ဝဲ အဝဲအတၢ်ကွဲးန့ၣ်လီၤ. အဃိသတးဒီးန့ၣ်ဒီး အဝဲကွဲးလီၤဝဲဒၣ်အခိၣ်တီ အ့က့တံစးမဲဆီးကွဲးလီၤဝဲဒၣ်ဖဲအပူၤကွံာ် အမံးနံး 55 မံးနံးလီၤ တတုၤတနၣ်ရံၣ်တဝၢ်ဒံးဘၣ်. အခိၣ်တီကွဲးဝဲဒၣ် ฐานสุดท้ายของทหารเมียนมาถูกตีแตก ฐานมอโพเก้แตกเรียบร้อย หลังจากกองกำลัง KNLA ระดมกำลังเข้าโจมตีอย่างหนักทั้งคืน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤသုးကလၢၤ လၢလီၢ်ကဝီၤဖဲန့ၣ်န့ၣ် အကတၢၢ်တဖျၢၣ်န့ၣ် ဖျိးကွံာ်လံ တဲဝဲဒၣ် မီဖိက့ၣ် ပယီၤသုးကလၢၤအံၤ သဲးဖးလံ ဟဲသးခီဖျိလၢ တဲဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ယါအီၤ ဖဲမဟါဒီတနံၤကျၢၤန့ၣ်လီၤ. တဲဝဲဒၣ်ကကန့ၣ် ဖျိးကွံာ်လံ တဲဝဲ ဒ်သိးဒီး ယတဲန့ၣ်လီၤ ပနၢ်ဟူလၢပနၢ်ဟူလၢ အဝဲမနၤလံ ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢတၢ်အုၣ်သးတၢ်လီၤတံၢ်လီၤဆဲးတအိၣ်နီတခါဘၣ်န့ၣ်ဒီး တဲပၠးဂ့ၤတံၤသကိးတဘူၣ်တထံၣ်ဃီဘၣ်န့ၣ်လီၤ. အဂ့ၢ်အကျိၤဒုးကွဲးဝဲဒၣ်တအါဘၣ် တဲဝဲဒၣ်လၢဖဲမဟါတနံၤ ဖဲ 19 5 2025 န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA လဲၤကဝီၤတံၢ်ဃာ်ဝဲဒၣ်ပယီၤသုးကလၢၤ 24 လၢကိးဝဲဒၣ်မီဖိက့ၣ်သုးကလၢၤအိၣ်ဝဲဒၣ်လၢလူပျဲၤ လၢဖၣ်အးကီၢ်ရ့ၣ်ကညီကီၢ်အံၤန့ၣ် ဖဲန့ၣ်အခါန့ၣ်ဒီး တဲဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်စးထီၣ်သူဆိဝဲဒၣ် drone လဲၤတၢၤလီၤဝဲဒၣ် မ့ၣ်ပိၢ်လၢမီဖိက့ၣ်ပယီၤသုးကလၢၤတဖျၢၣ်အံၤန့ၣ် သီတနံၤကျၢၤတုၤဝဲဒၣ်လၢတၢ်ခံးတဲဝဲဒၣ် တၢ်လီၢ်တၢ်ကျဲခီန့ၣ်ဒီး အိၣ်ဝဲဒၣ်တခီတဝၢ်လိာ်သးဒီး မဲၢ်တီၢ်တၢ်အကီၢ်ရ့ၣ် ကၠီကၠိလိာ်သးဒီးယိၤကီၢ်ထဲ ဖးဖီကံလိန့ၣ်လီၤ. ယိၤတဲဝဲဒၣ် 500 เมตร ဖဲမဟါန့ၣ် ယလဲၤဆၢထၢၣ်ဒိန့ၣ် အဝဲဘၣ်လၢအလီၤကဒၢအလီၢ်တစဲးဖိနၤ အဃိန့ၣ်ဒီး ယတယာ်တဘၣ်ဘၣ် သီၣ်ဒုးသီၣ်လံယဲ ထုထုထုကလာ် မ့ၢ်အိၣ်လိၤဖဲလဲၣ်တီၤလဲၣ်တယာ်တဘၣ်ဘၣ် ယထံၣ်ပှၤမၤတၢ်ကစီၣ်တနီၤနီၤ လဲၤဆၢထၢၣ်ဒိဝဲအတၢ်ပိၢ်ဘၣ်ဂ့ၤမးနၤလီၤ ထံၣ်ကၠိဝဲတၢ်ခုၣ်ထီၣ်နွံနွံကလာ် ဘၣ်ဆၣ်နာ်က့ဒီးဘၣ်တၢ်နီတမံၤဘၣ် ဖဲမဟါတနံၤ ယလဲၤဆၢထၢၣ်န့ၣ်တၢ် သုမ့ၢ်ထံၣ်ဘၣ်လၢယတၢ်ဂီၤမူန့ၣ်ဒုး ယိၤတုၤလဲၤဆၢထၢၣ်ဖဲန့ၣ်ဒီဒူၣ်ယံၤလီၤ. ဝံၤဘျီန့ၣ် ကွဲးကဒီးဝဲဒၣ်တဲဝဲဒၣ် တုၤမ့ၢ်လၢကညီတၢ်ထူၣ်ဖျဲးသုးမုၢ်ဒိၣ်ယါဝဲဒၣ်ပယီၤဖဲမဟါန့ၣ် ဒီတနံၤကျၢၤဒီး drone တုၤဝဲဒၣ်လၢတၢ်ခံးန့ၣ် ဖဲမနၤ 9 နၣ်ရံၣ်တဲဝဲဒၣ် 21 นาฬิกา 9 နၣ်ရံၣ်န့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် မၤန့ၢ်ကွံာ်ဝဲဒၣ် ပယီၤသုးကလၢၤ မီဖိက့ၣ်တဖျၢၣ်အံၤ လၢာ်လၢာ်ဆ့ဆ့န့ၣ်လီၤ. ဝံၤဘျီန့ၣ် မၤန့ၢ်ကွံာ်စ့ၢ်ကီးဝဲဒၣ်ဒီး တၢ်စုကဝဲၤတဘျုးခါညါ မ့မ့ၢ်လၢပယီၤသုး လၢအအိၣ်ဝဲဒၣ်လၢမီဖိက့ၣ်သုးကလၢၤသ့ၣ်တဖၣ်န့ၣ်ဒုး တဲဝဲဒၣ်လၢ အသုဝဲဟးထီၣ်ကွံာ် မ့ၢ်လဲၤက့ၤဖဲလဲၣ်န့ၣ် တဘၣ်တၢ်သ့ၣ်ညါဝဲဒၣ်ဘၣ်န့ၣ်လီၤ. ကွဲးဝဲဒၣ်လၢယိၤကျိာ် တဲဝဲဒၣ် จนกระทั่งเวลา 21 นาฬิกา กองกำลัง KNLA สามารถเข้ายึดที่ตั้งทหารเมียนมา ฐานมอโพเก้ได้เป็นผลสำเร็จ สามารถตรวจยึดอาวุธและยุทโธปกรณ์ได้หลายรายการ สำหรับทหารเมียนมาฐานมอโพเก้บางส่วนได้ทำการถอนตัวออกจากฐาน ไม่ทราบทิศทางการหลบหนี ဟးထီၣ်ကွံာ်ဝံၤဘျီန့ၣ်ဒီး လဲၤဖဲလဲၣ်တပၤလဲၣ် တဘၣ်တၢ်သ့ၣ်ညါဝဲဒၣ်ဘၣ်န့ၣ်လီၤ. ကဲ, မ့မ့ၢ်လၢပှၤစံၣ်တၢ်ဒုးတကပၤ, တဲဝဲဒၣ်လၢခီဖျိလၢတၢ်ဒုးဖဲမဟါတနံၤန့ၣ်ဒီး ပှၤလၢအဝဲဒၣ်အိၣ်ဝဲလၢမီဖိက့ၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် အသုဝဲဟဲဃ့ၢ်ဃီၤဝဲဒၣ် လၢယိၤကီၢ်ပှၤနီၣ်ဂံၢ်ခဲလၢာ် 241 ဂၤ ဟဲစံၣ်ဃီၤဝဲဒၣ်လၢယိၤကီၢ် ဝံၤဘျီန့ၣ်ဒီး ဘၣ်တၢ်ဒုးအိၣ်အသုဝဲသ့ၣ်တဖၣ်လၢယိၤ အသီခါဖၠၣ်ဖဲမဲၢ်တီၢ်ဝ့ၢ်ပူၤ ကိးဝဲဒၣ် ဝးအရၣ်ယဝး ဖဲတၢ်လီၢ်အဝဲန့ၣ် ဒီးဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် လဲၤဟ့ၣ်ဝဲဒၣ် တၢ်ဖံးစၢၤမၤစၢၤ တသ့ဖဲအသ့ အဝဲမ့ၢ်ဝဲဒၣ်ဟီၣ်ခိၣ်ဖိ တၢ်သူၣ်အိၣ်သးအိၣ်တၢ်ဖံးစၢၤမၤစၢၤလိာ်သးန့ၣ်လီၤ. ဖဲမဟါတနံၤ ယတကိးသဝီသးပှၢ် အဝဲဒၣ် တဲဝဲဒၣ်လၢ တုၤမ့ၢ်လၢပှၤဟဲစံၣ်ဘျီန့ၣ်ဒီး ယိၤအပလး ဖဲမဲၢ်တီၢ်န့ၣ်ဒီး မၢလီၤဝဲဒၣ်မ့ၤဘိၣ် အဘိၣ် 200 ဘျဲၣ်တဲဝဲဒၣ် လၢကဒုးအီၣ်ဆိဝဲဒၣ်ပှၤလၢအဟဲစံၣ်တၢ်ဒုးသ့ၣ်တဖၣ်အံၤန့ၣ်လီၤ. ဒီးယထံၣ်ဘၣ်လၢအဝဲဒိဆှၢန့ၢ်ယၤတၢ်ဂီၤပၣ်ဃုာ်စ့ၢ်ကီးဒီး ထံမနုၤမတၤသ့ၣ်တဖၣ်တနီၤစ့ၢ်ကီး အဃိသတးဒီးန့ၣ်ဒီး အဝဲဖျါထီၣ်ဝဲဒၣ်လၢ ယိၤတကပၤ အသုဝဲအိၣ်ဒီးတၢ်ကတဲာ်ကတီၤသးမိၢ်မိၢ်နီၢ်နီၢ်လီၤ. အနီၢ်ကီၢ်န့ၣ် တချုးလၢဖဲမဟါ ယလဲၤဒိပၠးဂုာ်တံၤသကိးသ့ၣ်တဖၣ်လၢ တၢ်လီၢ်အဝဲန့ၣ်ဘၣ်န့ၣ် ယလဲၤနုာ်လီၤဆိတၢ်လီၢ်တတီၤ, ဒီးတၢ်လီၢ်ဖဲယလဲၤနုာ်လီၤဆိတခါန့ၣ် ယတဒိဘၣ်တၢ်ဂီၤဘၣ်, ဒီးမ့ၢ်ဝဲဒၣ်တၢ်လီၢ်တတီၤဃီ လၢပှၤဟဲစံၣ်တၢ်ဒုးသ့ၣ်တဖၣ်ဟဲထီၣ်ဝဲဒၣ်ကၢခိၣ်ဖဲန့ၣ်န့ၣ်လီၤ. ဖဲယလဲၤနုာ်လီၤတိခိၣ်တၢ်လီၢ်တတီၤန့ၣ် ယတသ့ၣ်ညါဘၣ် လၢတၢ်ပပှၤသ့ၣ်တဖၣ်န့ၣ် ကစးထီၣ်တၢ်ဟူးတၢ်ဂဲၤန့ၣ် ယလဲၤဝဲလီၤဖဲန့ၣ်ဝံၤဘျီဒီး ပတဲ ယိၤတီဆှီဒီအိၣ်ဖဲန့ၣ်သၢဂၤ အဝဲ ဟဲလူၤပိာ်ပခံ မ့ၢ်ဘၣ်ယိၣ်ဝဲဒၣ်လၢယကလဲၤမၤတၢ်တမံၤမံၤဧါ ကကန့ၣ်မး ဘၣ်ဆၣ်ဒီးတုၤမ့ၢ်လၢ ယလဲၤဘျီဒီး ပကွၢ်ကၠိ ပတဲ ယတဲသကိးတၢ်ဒီးယသဝီသးပှၢ်တဂၤန့ၣ် ယတဲလၢ ဘၣ်ထံၣ်ကၠိလီၤ ပယီၤသုးကလဲၤဖဲလဲၣ်ဖျၢၣ်လီၤ. ဝံၤဘျီယိၤတီဆှီဒီအိၣ်လၢတၢ်ဖီခိၣ်တစဲးဖိဟဲလီၤလူၤပိာ်ကၠိပှၤ သံကွၢ်သံဒိးဝဲဒၣ်ဘျီ ပတဲပဟဲကွၢ်ဒီးပယီၤသုးကလၢၤတၢ်လီၤ. န့ၣ်ဘျီန့ၣ်ဒီး အဝဲတသံကွၢ်သံဒိးတၢ်နီတမံၤလၢၤဘၣ်. ဝံၤဘျီန့ၣ်ဒီး ပတနၢ်ဟူတၢ်သီၣ်တၢ်သဲဘျီဒီး ပဟးထီၣ်ကဒါက့ၤ ဟးထီၣ်ကဒါက့ၤလၢတၢ်လီၢ်တတီၤန့ၣ် လၢပှၤဟဲစံၣ်အလီၢ်န့ၣ် ဝံၤဘျီက့ၤထီၣ်ကဒါက့ၤလၢတၢ်ပိသီၣ်အလီၢ် လၢတၢ်ဆၢခိၣ်တစဲးဖဲ တၢ်ကကွၢ်လံယိၤသုးဒီး အါအါတီဆှီဒီဒီး အါအါပှၤပတုာ်ကါရၤလံ လဲၤပတုာ်ကါလဲၤဝါလီၤကွၢ်ဖဲန့ၣ် လၢအိးထီၣ် camera ဒီးကလုာ်ကလၤထံၣ်ဃီလဲၣ် တပျၢ်ညါန့ၣ် ပှၤယိၤသုး အိၣ်ဖဲန့ၣ်သ့ၣ်တဖၣ်န့ၣ် ကရံကရၣ်လဲၣ်ခိၣ်ယၤဒီး တကၠိဖိ ဒ်သိးဒီးတၢ်ဂီၤမူလၢသုထံၣ်န့ၣ် ပှၤဟဲစံၣ်ဃီၤတၢ်ဒုးသ့ၣ်တဖၣ် ဟဲပၢထီၣ်ဘျီယိၤသုးသ့ၣ်တဖၣ်ဒီး ကတဲာ်ကတီၤထီၣ်သး တၢ်တယာ်ဝဲဒၣ်ဘၣ်လီၤ ပှၤသ့ၣ်တဖၣ်န့ၣ် ကဟဲထီၣ်ကျဲဖဲန့ၣ်န့ၣ် အသုဝဲကနီကရီလဲၤလီၤဝဲဒၣ်တၢ်လီၢ်လၢယလဲၤဖဲ တိခိၣ်တတီၤန့ၣ် လဲၤအိၣ်ခိးတူၢ်လိာ်ဝဲဒၣ် ပှၤလၢအဟဲစံၣ်ဃီၤသ့ၣ်တဖၣ်န့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ်တၢ်ဂီၤတခါ လၢပထံၣ်ဘၣ်ဒီးဘၣ်ပသးမုာ်ဒိၣ်မး တမ့ၢ်လၢဟဲဃီတဂ့ၤ ဟဲဃီတဂ့ၤ no no က့ၤကဒါက့ၤ တအိၣ်ဘၣ် တအိၣ်ဘၣ်ဖဲမဟါတနံၤန့ၣ် ပှဲၤဒီးတၢ်တူၢ်လိာ်ခီၣ်ဆၢ ပှဲၤဒီးတၢ်ကတဲာ်ကတီၤဂ့ၤဂ့ၤဘၣ်ဘၣ်လီၤ. ကိးနီၢ်ဂၤဒဲး ဟဲဝဲနုာ် ဘၣ်တၢ်တူၢ်လိာ်ကိးနီၢ်ဂၤဒဲး ဒီဖိဒံဒီဖိသၣ် ယိၤသုးသ့ၣ်တဖၣ်န့ၣ် လဲၤစံၣ်လီၤကၠီၤစၢၤပှၤတၢ်ဖိတၢ်လံၤနီၢ်ဆိဒံး လၢကဟဲခီဃီၤအိၣ်ကဒုဝဲဒၣ်လၢအံၤတကပၤန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢယထံၣ်ဘၣ် ဖဲမဟါတနံၤ ဒီးလၢအကတၢၢ်တၢ်ကစီၣ်ကွဲးက့ၤဝဲဒၣ် တဲဝဲဒၣ် မ့မ့ၢ်လၢယိၤသုးဖးကံၣ် เฉพาะกิจราชมนู ဒီးယိၤသုးဖးသူ နီၣ်ဂံၢ် 35 ဒီးတီဆှီဒီ နီၣ်ဂံၢ် 344 ကမ့ၢ်တဒူၣ်ဃီဖဲယတဲနၤသၢဂၤ အဝဲလၢအဝဲယလဲၤလီၤလၢတၢ်လီၢ်တိခိၣ်ကတၢၢ်တတီၤ ဟဲပၢထီၣ်သၢဂၤ အဝဲတီဆှီဒီဒူၣ်န့ၣ်လီၤ. 344 ပၣ်ဃုာ်စ့ၢ်ကီးဒီးပၢပြးလၢဝ့ၢ်မဲၢ်တီၤ အသုဝဲသ့ၣ်တဖၣ်န့ၣ်ဒီး ကတဲာ်ကတီၤဝဲဒၣ်အသး ကွၢ်ထွဲဝဲဒၣ် ထံဆၢကီၢ်ဆၢ ဒ်သိးဒီးပှၤသုတဟဲစံၣ်ဃီၤ ပှၤစိာ်တၢ်စုကဝဲၤ သုတဟဲစံၣ်ဃီၤ ဒုးကဲထီၣ်တၢ်ကီတၢ်ခဲလၢအံၤတကပၤတဂ့ၤ ဒီးအသုဝဲသ့ၣ်တဖၣ် အံးထွဲကွၢ်ထွဲဝဲဒၣ်ထံဆၢကီၢ်ဆၢ 24 နၣ်ရံၣ် ခီပညီတဲာ်န့ၢ်တဲာ်နၤန့ၣ်လီၤ. တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်အသးဖဲမဟါတနံၤ ဒီးပမ့ၢ်တဲလၢ သုးကလၢၤတဖျၢၣ်အံၤဝံၤချ့ဒီးချ့လီၤ. ဝံၤဖးချ့ညါ ယဆိကမိၣ်တၢ်ဆၢကတီၢ်စှၤနၣ်ရံၣ်လီၤ. အနၣ်ရံၣ် 10 ကအိၣ်ဧါ ဖဲယလဲၤဒိဂုာ်တံၤသကိးန့ၣ် ဘၣ်ယၤ 2 နၣ်ရံၣ်ဘျဲၣ်ဧါ လၢယိၤနီၣ်ထိၣ်မးနီၤ 2 နၣ်ရံၣ်ဘျဲၣ် ပာ်လီၤဖဲ 2 နၣ်ရံၣ်တခီ သၢတခီ လွံၢ်တခီ ယဲၢ်တခီ ဃုတခီ နွံတခီ ဃိးတခီ ခွံတခီ 10 တခီ ခွံဘၣ်န့ၣ်လံဒီး ပှၤတၢ်ဆၢ 7 နၣ်ရံၣ်လီၤဒီး သူဝဲဒၣ် တၢ်ဆၢကတီၢ် 7 နၣ်ရံၣ်လီၤ မၤန့ၢ်ကွံာ်ဝဲဒၣ် မီဖိက့ၣ်ပယီၤသုးကလၢၤအံၤန့ၣ်လီၤ. အဃိသတးဒီးန့ၣ် ခဲလၢာ်ခဲဆ့ ပဘၣ်စံးဘျုးစံးဖှိၣ်ဘၣ် ပကညီတၢ်ထူၣ်ဖျဲးသုးမုၢ်ဒိၣ်လၢသုးက့နွံ သုးရ့ၣ်မ့ၢ်ပှဲၤရ့ၣ်လဲၣ် လၢအသုဝဲဟံးသကိးမူဒါလၢတၢ်တဘျီညါအံၤ, ပစံးဘျုးဘၣ်သု သုမၤမူဒါဂ့ၤဒိၣ်မး ပှဲၤဒီးတၢ်သူၣ်ဒူသးဒူ, ဒီးတၢ်လၢပတၢ်ပ့ၤနီၣ်တသ့ဘၣ် ပသုးက့ခိၣ် သုးက့နွံခိၣ်, သုးက့နွံခိၣ်အနီၢ်ကစၢ်ဒၣ်ဝဲန့ၣ် ဟဲအိၣ်ဖဲလီၢ်ကဝီၤဖဲ တၢ်သီၣ်တၢ်သဲစ့ၢ်ကီးလီၤ. ဘၣ်ဆၣ်သနာ်က့ဒီးန့ၣ်ဒီး ပစံးဘျုးဘၣ်အီၤဒိၣ်မး ခီဖျိလၢအဝဲမ့ၢ်လၢ ခိၣ်နၢ်တဂၤ လၢအိၣ်ဒီးတၢ် ပကတဲတ့ၢ်မးလၢအိၣ်ဒီးတၢ်ရဲၣ်တၢ်ကျဲၤဂ့ၤဒိၣ်မး ဖျဲလီၤဝဲဒၣ်ကးနးလီၤ. လၢအပူၤကွံာ်န့ၣ်ဒီး ပကတဲတ့ၢ်မးလၢပနၢ်ဟူဘၣ်ပှၤဒုၣ်ဒွဲၣ်ပှၤစံးအၢအီၤကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး အဝဲအံၤအသူးသၣ်ဖျါထီၣ်လံ. ပှၤလၢဘၣ်တၢ်ဒုၣ်ဒွဲၣ်စံးအၢအီၤတဂၤန့ၣ်ဒီး အတၢ်ဖံးတၢ်မၤသ့ၣ်တဖၣ် အသူးအသၣ်ဖျါထီၣ်ဝဲဒၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပသုးက့ခိၣ်တဂၤလၢပပာ်ကဖၢလၢသး လၢအဖီခိၣ်ဒိၣ်မးန့ၣ်လီၤ. ကဲ, ယဆိကမိၣ်သး မ့မ့ၢ်လၢလီၢ်ကဝီၤဖဲမဲၢ်တီၢ်န့ၣ်ဒုးဖျိးလၢာ်လံ, အိၣ်ဝဲဒၣ်ပှဲၤဖျၢၣ်လၢလွံၢ်ဖျၢၣ်ဧါ, လ့ပနၢ်ဒံၣ် ဝံၤဘျီ တညၣ်ကၠိ မကွံလူၢ် ဝံၤဘျီန့ၣ်ဒီး မီဖိက့ၣ်လွံၢ်ဖျၢၣ်ဖျိးလံ လၢတၢ်ဆၢကတီၢ်တယံာ်ဘၣ်အတီၢ်ပူၤ, မ့ၢ်တၢ်တခွ့ၣ်တၢ်တခီန့ၣ်ဒုးရှဲလံ, နလဲၤက့ၤမနုၤမတၤသ့ၣ်တဖၣ်အံၤ စ့လံ ဒီးဖဲမဟါတနံၤန့ၣ် တနၢ်ဟူ ကဘီယူၤဟဲစူၣ်လီၤတၢ်နီတမံၤဘၣ်. ဒီးတၢ်တတီၤန့ၣ် နကွၢ်လၢ map န့ၣ် လၢပယီၤကဟဲစူၣ်လီၤတၢ်ကကွၢ်ကးမျိုးက့ တၢ်တခါန့ၣ် တၢ်အမၤသးကကအံၤလီၤ. အမၤသးဒ်သိးဒီး ကကအံၤ, အဝဲမီဖိက့ၣ်န့ၣ် အိၣ်ဖဲတၢ်ခၢၣ်သးအံၤ, အက့ၣ်က့ၣ်ကကအံၤအီၤ, အက့ၣ်က့ၣ်ဒ်သိးဒီးယူၤ ဟ့ၣ်တၢ်ဒိ ယူၤယဲ အယူၤအနၢၣ်ထံးနၢၣ်ထံးန့ၣ် ကဲဝဲဒၣ်သူမှဲကျိ, တၢ်တခါအံၤန့ၣ် ကညီကီၢ်, လၢယကပၤလၢယိၤကီၢ် မၤသးဒ်သိးလၢယိၤကီၢ်န့ၣ် ကအိၣ်ဝးတရံးဃာ်ဝဲဒၣ်ကန့ၣ်န့ၣ်, အဝဲဟဲအိၣ်ဝဲဖဲတၢ်တီာ်ပ့ဖဲတၢ်တခါ, ဖဲတၢ်တခါန့ၣ် အဃိသတးဒီးနတၢၤလီၤကျိ, မ့ၢ်ကမၣ်မ့ၢ်တလီၤတဲာ်သူမှဲကျိဘၣ် လီၤတဲာ်ယိၤကီၢ် တၢ်တခါန့ၣ် ယကွၢ်ဃီၤ, နကွၢ်လၢ map ပူၤန့ၣ် ဖးသ့ၣ်ညါ, အဃိသတးဒီးတနၢ်ဟူတၢ်သီၣ်တၢ်သဲလၢကလံၤကျါတကပၤနီတမံၤဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်ကစီၣ်လၢအလၢပှဲၤလၢကညီတၢ်ကစီၣ်ကဟးထီၣ်ဝဲဒၣ်လၢတၢ်တနံၤညါအံၤဧါ, ဘၣ်တဘၣ်လၢခဲမဟါသ့ၣ်သ့ၣ် ကပာ်ဖျါထီၣ်ဝဲဒၣ်လီၤ. ယဆိကမိၣ်သးတၢ်မၤသးဒ်လဲၣ်ဒ်လဲၣ်န့ၣ်လီၤ. ကဲ, အဝဲအံၤ အဲၣ်က့ၤတစးမဲာ်စီးကွဲးပာ်ဖျါထီၣ်ဝဲဒၣ်, ဒီးယဟံးန့ၢ်ဒီးယတဲပၠးဂုာ်တံၤသကိး ဒီးအဂၤတနီၤ ယတဲအါထီၣ်ဘၣ်ဃးဒီးဖဲမဟါတနံၤ ယတၢ်ထံၣ်ဘၣ် ဒီးယတၢ်လဲၤခီဖျိဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.